ဒီပုၢ်ဒီဝဲၢ်သု တနံၤညါအံၤ အဝဲဒၣ် ယမံၤပှၢ်ထီၣ်ဟံၣ်ဖိတဖျၢၣ် ထီၣ်ဟံၣ်သီ လၢဃီလၢယတဲနၤ ယမၢအိၣ်ဒီးယၤအိၣ်ဝဲတမုာ်ဘၣ်, သးကသးတပၢၢ်ဘၣ်တဲဝဲဒၣ်, တနံၤညါဒီးဖိတဖျၢၣ် နညါအိၣ်ဒီးတၢ်ရဲၣ်တၢ်ကျဲၤထီၣ်ဟံၣ်သီလံ, ပှၤတမုာ်ဟဲတနီၤအံၤ ကဲ ထီၣ်ဃီဟု တၢ်လၢဃီထံးခိၣ်မ့ၢ်အဂ့ၢ်ပှၤအိၣ်ဝဲမုၢ်ကဲနီၤ, တၢ်လီၤဆီ မံၤပှၢ်ပိာ်မုၣ် မံၤပှၢ်ပိာ်ခွါ ပမၤလၢ Roman Catholic အတၢ်ရဲၣ်တၢ်ကျဲၤ ဖဲယအိၣ်လၢဟီၣ်ခိၣ်အံၤတနံၤဘၣ်, ပက့ၤယဆူမူခိၣ် မူခိၣ်ဆီဖါ, မၤစၢၤယၤမၤထီဘိတၢ်လၢဘၣ်နစၢ်, ဒီးတၢ်ဒဲးဘးဖးဒိၣ်ဒုးဟးဆှဲးစၢၤယၤ တုၤပူၤဖျဲးဒီးဟီၣ်ခိၣ်အံၤခီက့ၤယစၢ်, ဒီးယကအိၣ်ဒီးနၤအိၣ်ချံယစီၤပၤ, မၤရံယၤခရံာ်အမိၢ် မ့ၢ်ယတၢ်မုၢ်လၢ်, ယပသးလၢနလိၤဖဲယမူနံၤခါ တုၤမ့ၢ်လၢယသံကၠီ ယထီၣ်ယစၢ် ဆူကစၢ်ယွၤအအိၣ် မိၢ်မၤရံယၤ လၢပၢ်ကစၢ် ဖိကစၢ် ဒီးနီၢ်စကဲးပံကစၢ်မံၤန့ၣ်လီၤ. အၤမ့ၣ်. မ်ပကစၢ်ယ့ၣ်ၡူးခရံာ်အတၢ်ဟ့ၣ်ဒုးကၠီဆှံ, ကစၢ်ယွၤအတၢ်အဲၣ်တၢ်ကွံ, ဒီးနီၢ်စကဲးပံအတၢ်ရ့လီၤန့ၣ် ကအိၣ်ဒီးပှၤကိးဂၤဒဲးတက့ၢ်. ဒီးတက့ၢ်လၢပကဘၣ်တခီတၢ်လဲၤဆူညါဒံးဘၣ်န့ၣ်, တဂၤဒီးတဂၤ, ပၢၢ်လီၤပသးလၢကစၢ်ယွၤမဲာ်ညါ, လၢပဒီပုၢ်ဝဲၢ်ကိးဂၤမဲာ်ညါ, လၢပဝဲဒၣ်န့ၣ်က့ၤဟီၣ်ခိၣ်ဖိ, ဒီးပကဲတၢ်ဒဲးဘးအဖိအဃိန့ၣ်လီၤ. ဆီၣ်လီၤသးလၢကစၢ်ယွၤမဲာ်ညါ, ဒ်သိးကစၢ်ယွၤကစၢ်ကညီ လၢကန့ၢ်ပတၢ်မၤတၢ်ဒဲးဘးခဲလၢာ်သ့ၣ်တဖၣ်န့ၣ်လီၤ. ယအၢၣ်လီၤအီလီၤ လၢကစၢ်ယွၤစိကမီၤတအိၣ်တုၤ, ဒီးလၢဒီပုၢ်ဝဲၢ်စုဝဲသ့ၣ်အမဲာ်ညါ, လၢယမၤကမၣ်အါမး, လၢယတၢ်ဆိကမိၣ်, လၢယတၢ်ကတိၤ, လၢယတၢ်ဖံးတၢ်မၤ, ဒီးလၢယတၢ်လံၤကျိၤလံၤန့ၣ်လီၤ. မ့ၢ်လၢယမၤကမၣ်ဘၣ်လံအဃိ, ယဃ့ကညး ကဘၣ်မုာ်ဘၣ်ခုၣ်, အီၣ်မၤရံယၤအိၣ်သဘျ့ထီဘိ, မူခိၣ်ကလူးဒီးပှၤကၠီဆှံခဲလၢာ်, ဒီးစုဝဲသ့ၣ်န့ၣ် လၢကဃ့ထုကဖၣ်ပၢ်ကစၢ်ယွၤလၢယဂီၢ်န့ၣ်လီၤ. မ်ကစၢ်ယွၤလၢအစိကမီၤတအိၣ်တုၤ ကစၢ်ကညီၤဆၢလီၤတူာ်န့ၢ်ပတၢ်ဒဲးဘး, ဒီးဆၢပှၤဆူတၢ်အိၣ်မူအထူအယိာ်အပူၤန့ၣ်တက့ၢ်. အၤမ့ၣ်. ကစၢ်ဧၢ, သးကညီၤပှၤတက့ၢ်. ခရံာ်ဧၢ, သးကညီၤပှၤတက့ၢ်. ကစၢ်ဧၢ, သးကညီၤပှၤတက့ၢ်. ဒီးတနံၤညါအံၤန့ၣ် အကဲမုၢ်နံၤလၢအဂ့ၤတနံၤ, ဒီးပဟဲဘါသကိးတၢ်လၢဒၢးစီတဖျၢၣ်အံၤ, တၢ်လၢပှၤကညီအဒၢးန့ၣ် အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, တၢ်ခဲလၢာ်န့ၣ် အကဲတၢ်လၢပအိၣ်ပဆိးလၢအပူၤ, ဒီး ကစၢ်ယွၤအကဲပပၢ်တဂၤ, ဒီးတၢ်ခဲလၢာ်န့ၣ် မ်ပပာ်တၢ်လၢကစၢ်ယွၤစုပူၤ, လံာ်စီဆှံပခိးကွၢ်ပၢဆှၢလီၤဘၣ် ပှၤကိးမုၢ်နံၤကိးမုၢ်နၤ, ပူၤဖျဲးတၢ်ဘၣ်ယိၣ်ဘၣ်ဘှီ, တၢ်ကီတၢ်ခဲ, တၢ်ပလၢၢ်ဆံးဆူၣ်, တၢ်ဘီၣ်ဘၣ်ယၢၤစါကိးမံၤ, ဒီးတနံၤညါအံၤန့ၣ် တဂၤဒီးတဂၤ ပပာ်ဆူၣ်ပာ်ဆါတဖျၢၣ်ဃီ, ပပာ်လီၤဒၢးတဖျၢၣ်အံၤလၢကစၢ်ယွၤအစုပူၤ, ပပၢ်ကစၢ်ယွၤန့ၣ် အကဲပှၤလၢအစးဂ့ၤ, ဒီးခိးကွၢ်လီၤဘၣ်ပှၤကိးမုၢ်နံၤကိးမုၢ်နၤန့ၣ်လီၤ. ဒီးခဲန့ၣ်မ့ၢ်တကးဘၣ် တန့ၢ်ထံန့ၣ် ပဒၢးတဖျၢၣ်အံၤဘၣ်. ကစၢ်ယွၤန့ၣ် ကခိးကွၢ်တုၤဝဲလၢဒၢးကစၢ် အတၢ်ဖိတၢ်လံၤ အတၢ်ဆူၣ်တၢ်ဖျး အစုပူၤခီၣ်ကဝဲၤကိးမံၤန့ၣ်လီၤ. ဒီးမိၢ်မၤရံယၤ အကဲပမိၢ်လၢအစးဂ့ၤကတၢၢ်တဂၤ, ဒီးကဲပှၤလၢယီၢ်ပာ်ကဲအီၤ, ပကပာ်လီၤလၢအစုပူၤခဲလၢာ်န့ၣ်လီၤ. ဒီးပကပာ်လီၤခီဖျိလၢတၢ်ဂ့ၢ်ဖဲနၤကၠီဆံးအဖျၢၣ် 10 အိၣ်လၢမူခိၣ်ပၢ်ဧၢ, မ်နံၤဘၣ်တၢ်ပာ်စီဆှံလီၤတက့ၢ်. မ်နတၢ်ပၢတၢ်ဆှၢကတုၤဘၣ်ပှၤတက့ၢ်. မ်ပှၤမၤတၢ်လၢဟီၣ်ခိၣ်ချၢအံၤ လၢမူခိၣ်အစီၤန့ၣ် ဖျါဘၣ်နစၢ်တက့ၢ်. ဟ့ၣ်လီၤဘၣ်ပှၤပတၢ်အီၣ်တၢ်အီတနံၤဒီး ကိးနံၤဒဲးအဂီၢ်တက့ၢ်. မ်နပျၢ်ကွံာ်ပတၢ်ကမၣ် ဒ်ပပျၢ်ကွံာ်ပှၤအဂၤတၢ်ကမၣ်အစီၤန့ၣ်တက့ၢ်. မ်နစုတဖျၢၣ်လၢမ့ၢ်ပှၤ ဆူတၢ်လ့ပစီအပူၤတက့ၢ်. နမ့ၢ်ထံၣ်လီၤက့ၤလၢပှၤလၢတၢ်အၢတၢ်သီအပူၤတက့ၢ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကဟ့ၣ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. အီမၤရံယၤဧၢ, ယစံးထီၣ်ပတြၢၤနၤ, နလၢထီၣ်ပှဲၤထီၣ်ဒီးယွၤတၢ်ဟ့ၣ်ဘျုးစီဆှံဒီးကစၢ်ယွၤအိၣ်ဒီးနၤ, လၢပှၤပိာ်မုၣ်ခဲလၢာ်အကျါ နဘၣ်တၢ်ဆိၣ်ဂ့ၤ, ဒီးယ့ၣ်ၡူးနဖိတဂၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ယွၤအမုၢ်စီဆှံဒီးမၤရံယၤဧၢ, ခဲကနံၣ်အံၤဒီးတုၤပကသံအဆၢကတီၢ်ဘၣ်န့ၣ်, မ်နကလုၢ်ကညးလၢပဝဲပတၢ်ဒဲးဘးဖိအဂီၢ်တက့ၢ်. အၤမ့ၣ်. မ်တၢ်လၤကပီၤဘၣ်ပၢ်ကစၢ်ဖိကစၢ်ဒီးနီၢ်စးထီၣ်ခံကစၢ်တက့ၢ်. မ်ပတၢ်အဲၣ်ဖဲန့ၣ်ဒီးလီၤစိၤလီၤထီတက့ၢ်. ဃ့ဘါထုကဖၣ်စ့ၢ်ကီးတက့ၢ်. ယွၤမုၢ်ကၠီထံ, နီၢ်မၤတံၤယၤဧၢ, ပသန့ၤထီၣ်ပသးလၢနၤ, ဖဲဆူနအိၣ်ဒီးပပာ်သးလၢနစုပူၤန့ၣ်လီၤ. လၢပတၢ်ဂံၢ်စၢ်ဘါစၢ်ဒီးပတၢ်ဖှီၣ်တၢ်ယာ်အပူၤန့ၣ် ပဃ့န့ၢ်တၢ်မၤစၢၤပှၤန့ၣ်လီၤ. ညိကွံာ်ပတၢ်ဃ့ကညးနၤတဂ့ၤ, မ့မ့ၢ်တခီ မၤပူၤဖျဲးပှၤဒီးတၢ်ဘၣ်ယိၣ်ဘၣ်ဘှီ, တၢ်ကီတၢ်ခဲကိးမံၤဒဲးတက့ၢ်. နမ့ၢ်ပှၤမုၣ်ကနီၤသဘျ့တဂၤ လၢအလၢပှဲၤဒီးတၢ်လၤကပီၤ ဒီးလၢအဘၣ်တၢ်ဆိၣ်ဂ့ၤ, ကစၢ်မုၢ်ဧၢ, သးကညီၤဒိကနၣ်ပတၢ်ဃ့ကညးနၤတက့ၢ်. အၤမ့ၣ်. မိၢ်မၤရံယၤဃံလၤ လၢခဲလၢာ်ဖီခိၣ်, လီၤအဲၣ်လီၤကွံဒိၣ်မး ကဲဝဲဖိယွၤမိၢ်, ပယူာ်ယီၢ်ထံပတြၢၤမိၢ်သဘျ့မၤရံယၤ, ထံပတြၢၤအီၤခဲလၢာ် ဖိယွၤကဲအဖိခွါ. မ်တၢ်လၤကပီၤဘၣ်ပၢ်ကစၢ်ဖိကစၢ်ဒီးနီၢ်စးထီၣ်ခံကစၢ်တက့ၢ်. ကစၢ်ယ့ၣ်ၡူးခရံာ်လၢအစှၤက့ၤကၠီထံက့ဧၢ, မိၢ်မၤရံယၤလၢအသးပူၤဖျဲးဒီးတၢ်ဒဲးဘးအဃံအမူးဧၢ, မူခိၣ်ကလူးဒီးပှၤကၠီထံခဲလၢာ်သ့ၣ်ဧၢ, မ်ပၢ်ကစၢ်ဖိကစၢ်ဒီးနီၢ်စးထီၣ်ခံကစၢ်န့ၣ်လီၤ. တၢ်ဆိၣ်ဂ့ၤဒီး စီဝံၤလံ, ကစၢ်ကတဲပှၤဒ်လီၤအံၤ, မ့ၢ်ကွံာ်တံၢ်ဒီးကွံာ်တံၢ်ဟဲလံအီၤ ဝံၤလံမ့ၢ်ယၤအံၤ, အဝဲတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤလံနီၤ, ဒီးစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ် လၢဟဲသကိးသ့ၣ်တဖၣ်ကိးဒံကိးဂၤ, ဒ်သိးတဲလီၤ မုၢ်ပှၢ်ဖိ မုၢ်မုၢ်ပှၢ်ဖိခွါ လီၤလီၤကွံာ်မး ခံဂၤ အဝဲတၢ်ဘူၣ်တၢ်ဘါလၢ Roman Catholic တကပၤနီၤ, အဝဲဒၣ်မၤသးတအဲၣ်ဘျ့ထးခိၣ်ဘၣ်, ဘၣ်ဆၣ်နာ်က့ဒီး ပကနၣ်မုာ်လီၤ. ဒုးကွၢ်က့ၤတမူတကိးသ့ၣ်တဖၣ်ထဲအံၤလီၤ. အံၤတဂၤဒုးတလိၣ်တဲဘၣ်အံၤ, တၢ်ဘျုးလီၤ.